ဆိကတၢၢ်စံးဘျုးဘၣ်သုလၢ သုဟ့ၣ်တၢ်ဆၢကတီၢ် လၢသုကမၤလိသကိးကစၢ်ယွၤကလုၢ်ကထါ ဒီးပှၤလၢအအိၣ်ဝံၤတၢ်မၤလိ နီၣ်ဂံၢ် 11, တၢ်မၤလိနီၣ်ဂံၢ် 11 အခိၣ်တီန့ၣ်မ့ၢ်ဝဲဒၣ် တၢ်ဖံးတၢ်မၤဆူပှၤလၢတၢ်တတုၤဆူအအိၣ်ဘၣ်တဖၣ်အကျါ. နီၣ်ဂံၢ် 2, ဒ်သိးတနွံညါတၢ်မၤလိပမၤလိဒီးပနၢ်ကပၢၤဝဲန့ၣ် ပဆိၣ်လီၤခိၣ်ဒီးဘါထုကဖၣ်. မူခိၣ်ဘၣ်ဧၢ, စံးဘျုးကစၢ်အိၣ်ဒီးပှၤ ဆိပသးသမူလီၤ. တၢ်မၤလိ 11 ဒ်သိးဒီးပကနၢ်ပၢၢ်ပှၤစ့ၢ်ကီး မၤစၢၤပှၤစ့ၢ်ကီးန့ၣ်တက့ၢ်. မ်ပဝဲသးစီဆှံတိၢ်နီၣ်ပှၤ ဒုးနၢ်ပၢၢ်ပှၤ တၢ်လၢပနၢ်ပၢၢ်သ့ၣ်အဖိမုၣ်ဖိထွဲပှၤစ့ၢ်ကီး မၤစၢၤပှၤစ့ၢ်ကီးန့ၣ်တက့ၢ်. ပကလုၢ်ကထါလၢနစုပူၤဒီးပဃ့တၢ်ခဲလၢာ်ဒီးခရံာ်ဖိမုၣ်ဖိ, အၤမ့ၣ်. ပိာ်မုၣ်စၢဖှိၣ်ကရၢအတၢ်အိၣ်ဖျါ အတၢ်ပာ်ဖျါန့ၣ် လၢ 2018 န့ၣ် တၢ်လၢဟီၣ်ခိၣ်ချၢခဲအံၤန့ၣ် ပှၤအိၣ်ဝဲဒၣ် 55% န့ၣ် ပှၤအိၣ်ဝဲဒၣ်လၢဝ့ၢ်ပူၤ, ခီပညီန့ၣ် ပှၤအိၣ်လၢ 45% န့ၣ် အိၣ်လၢတီ အိၣ်လၢဒူပူၤသဝီပူၤ, ဒီးကစၢ်ခရံာ်မ့ၢ်ဟ့ၣ်တၢ်ခွဲးတၢ်ယာ်လၢ ဆူညါခီ နံၣ်သီမ့ၢ်အါ မ့ၢ်တုၤလၢ 2050 န့ၣ် တဲဝဲဒၣ် 2050 မ့ၢ်တုၤအဂီၢ်န့ၣ် ပိာ်မုၣ်စၢဖှိၣ်ကရၢတၢ်ပာ်ဖျါတဲဝဲဒၣ်လၢ ပှၤကညီကအိၣ်ဝဲဒၣ်လၢဝ့ၢ်ပူၤန့ၣ် အိၣ်ဝဲဒၣ် 68%. အဃိန့ၣ် ပှၤဟီၣ်ခိၣ်ဖိအါတက့ၢ်သုးသးလၢဝ့ၢ်ပူၤလီၤ, အိၣ်လၢတီတကဲလၢၤဘၣ်. ပှၤသုးလိာ်သးလၢဝ့ၢ်ပူၤအဃိန့ၣ် ပကဘၣ်မၤတၢ်လၢဝ့ၢ်ပူၤန့ၣ် မ့ၢ်ဝဲဒၣ် ပကဘၣ်ပာ်သူၣ်ပာ်သးန့ၣ်လီၤ. တနွံညါအံၤ တၢ်လၢပကမၤလိသ့ၣ်တဖၣ်န့ၣ် မုၢ်ခီၣ်ထံးနံၤ မ့ၢ်ဝဲဒၣ် တၢ်ဖံးတၢ်မၤဆူတၢ်လီၢ်အယံၤတဖၣ်. မ့မ့ၢ်မုၢ်ခံနံၤတနံၤန့ၣ် အခိၣ်တီမ့ၢ် လူၤဃုပှၤကမျၢၢ်တဖၣ်, ဖဲန့ၣ် ကစၢ်ခရံာ်အတၢ်ကတိၤလၢ တဲဝဲဒၣ်အပျဲၢ်အဘီၣ်န့ၣ် ကိးဘုလီၤအိၣ်အါမး, ပှၤမၤတၢ်ပူၤန့ၣ်အိၣ်ဆါလီၤ. ဖဲန့ၣ် ကစၢ်ခရံာ်မၤဘျါပှၤသ့ၣ်တဖၣ် လၢပှၤလၢတမ့ၢ်ပှၤယူဒၤဖိဘၣ်သ့ၣ်တဖၣ်မး ပကသ့ၣ်ညါအါထီၣ်ဖဲန့ၣ်. မ့မ့ၢ်မုၢ်သၢနံၤတနံၤန့ၣ် သရၣ်အဲၣ်ဒြ့ကတဲန့ၢ်ဝဲဘၣ်ဃးဒီး ဖဲစိၣ်ဒီးစံဒိၣ်အပူၤ ဖဲန့ၣ်တၢ်ကမၤအသးတခါ, ပှၤကနၣ်ဟါမုၢ်တဂၤ ကစၢ်ခရံာ်မၤဘျါက့ၤအဖိမုၣ်, အဝဲန့ၣ် ပသ့ၣ်ညါအါထီၣ် ကစၢ်ခရံာ်န့ၣ်မၤတၢ်လၢပှၤတခီဘိအကျါန့ၣ်ဒ်လဲၣ်. ဒီးမုၢ်လွံၢ်နံၤန့ၣ် ပျၢ်ပိာ်မုၣ်န့ၣ်တက့ၢ်. ဖဲန့ၣ် အပျဲၢ်အဘီၣ်သ့ၣ်တဖၣ်ဃ့မၢကစၢ်ခရံာ်လၢ ကပျၢ်က့ၤပိာ်မုၣ်တဂၤန့ၣ်လၢ ဃ့ကညးတၢ်လၢ တၢ်ကမၤဘျါက့ၤအဖိမုၣ်လၢတၢ်နါဒၢးအီၤတဂၤန့ၣ်မး. အဃိန့ၣ် ဖဲန့ၣ် တၢ်ခိၣ်တီတခါ ဒ်သိးပနၢ်ပၢၢ်ကဆှဲထီၣ်အဂီၢ်န့ၣ် လၢလံာ်မၤတၢ်အပူၤန့ၣ် ဖဲန့ၣ်စီၤပီလူးထံၣ်ဝဲဒၣ် ယၢ်ဘျးတဒၢဟဲလီၤဒီး အိၣ်ဒီးတၢ်အီၣ်တၢ်အီလၢကစၢ်, ကစၢ်မၢအီၣ်ဝဲဒၣ်လီၤ. နာ်က့သ့ၣ်ဝဲတအီၣ်ဘၣ်. ခီပညီမနုၤလဲၣ် ဖဲန့ၣ်ပကသ့ၣ်ညါအါထီၣ် မ့ၢ်မုၢ်ယဲၢ်နံၤန့ၣ် သရၣ်အဲၣ်ဘျုးတီကဒုးသ့ၣ်ညါအပှၤအါထီၣ်က့ၤလၢ မ့ၢ်တၢ်စူၢ်တၢ်နာ်လၢဟီၣ်ခိၣ်အံၤဧါ, ပှၤအါဒံအါဂၤ ဘျါက့ၤလၢတၢ်နာ်အဃိန့ၣ်လီၤ. ပမ့ၢ်က့ၤကွၢ်က့ၤလၢမုၢ်ခီၣ်ထံးနံၤတၢ်မၤလိန့ၣ် တၢ်ဖံးတၢ်မၤဆူတၢ်လီၢ်အယံၤတဖၣ် ကစၢ်ယွၤန့ၣ် အဲၣ်ဒိးလၢပကမၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤလၢပှၤတခီဘိဖိအကျါလီၤ. ပမ့ၢ်ကွၢ်လၢပှၤအံၣ်စရ့လးဖိတၢ်လဲၤခီဖျိန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် တမၤဒ်ကစၢ်ယွၤတဲအီၤအသိးဘၣ်. ပမ့ၢ်ကွၢ်ဖဲစံၣ်ညီၣ်ကွီၢ်အခိၣ် 3:6 န့ၣ် ကစၢ်ယွၤအဲၣ်ဒိးလၢပှၤအံၣ်စရ့လးဖိသ့ၣ်တဖၣ်န့ၣ် ကကဲထီၣ်တၢ်ကပီၤလၢပှၤလၢအခိၣ်ဃၢၤသ့ၣ်တဖၣ်. နာ်က့သ့ၣ်ပှၤအံၣ်စရ့လးဖိသ့ၣ်တဖၣ်န့ၣ် စံၣ်ညီၣ်ကွီၢ် 3 အဆၢဖိ 6 တဲဒၣ်, ဒီးဟံးန့ၢ်အဖိမုၣ်တဖၣ်လၢအမါ, ဒီးဟ့ၣ်လီၤအဖိမုၣ်တဖၣ်လၢအဝဲသ့ၣ်အဖိခွါတဖၣ်န့ၣ်ဒီး မၤအကစၢ်တဖၣ်အတၢ်လီၤ. ဒ်သိးကစၢ်ယွၤတိာ်ပာ်ဝဲအသိးန့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ် လုၢ်သ့ၣ်ခါပတာ်ဝဲဒၣ်လီၤ. တမၤလၢပှဲၤဝဲဒၣ်ဘၣ်. ပမ့ၢ်ကွၢ်က့ၤလၢစီၤၡလိၤမိၣ်အစိၤဒီး အခီၣ်ထံးဒုးမၤဘၣ်လိာ်သးဒီး ပှၤတခီဘိဖိသ့ၣ်တဖၣ် ဒီးဘၣ်ဂီၢ်ဖိးဒ့လီၤ. နာ်က့သ့ၣ်န့ၣ် ယံာ်ထီၣ်ယံာ်ထီၣ်န့ၣ် မ့ၢ်ကွၢ်ဖဲ 1 စီၤပၤ အခိၣ် 11 အဆၢဖိ 5 န့ၣ်လီၤ. ဒီးစီၤၡလိၤမိၣ်လဲၤပိာ်ပှၤစံဒိၣ်ဖိအကစၢ်မုၣ် ဟၤၡၤတြိးအခံ, ဒီးပှၤဟၤမိၣ်ဖိအတၢ်သးဘၣ်အၢမိၤလးအခံလီၤ. ပမ့ၢ်တဲလၢတၢ်ကတိၤတဂၤန့ၣ် စီၤၡလိၤမိၣ်နာ်က့သ့ၣ်န့ၣ် ဟံးန့ၢ်ဒီးအမါဒီး ပှၤတခီဘိဖိသ့ၣ်တဖၣ် လၢခံတဘျီခီဖျိအတၢ်ဃုထၢ လၢတဘၣ်ယွၤအသးဘၣ်သ့ၣ်တဖၣ်န့ၣ် အမါသ့ၣ်တဖၣ်န့ၣ် ဆှၢကမၣ်အီၤ လၢခံန့ၣ် စီၤၡလိၤမိၣ်န့ၣ် မၤဝဲဒၣ်ပှၤတခီဘိဖိသ့ၣ်တဖၣ်အကစၢ်တၢ်မၤန့ၣ်လီၤ. အဃိန့ၣ်ဒီး မ့ၢ်လၢနၤယၤပှၤမး ပမၤကစၢ်ယွၤတၢ်မၤ, မ့တမ့ၢ်ပမၤကစၢ်အဂၤအတၢ်မၤန့ၣ် ပမ့ၢ်သံကွၢ်လီၤပသးဒီး ပကသ့ၣ်ညါန့ၣ်လီၤ. အဃိန့ၣ် တနွံညါတၢ်မၤလိန့ၣ်ဂ့ၤမး, ကစၢ်အဲၣ်ဒိးလၢပကဲတၢ်ကပီၤလၢပှၤကလုာ်အဂၤအကျါ တၢ်အိၣ်ဖှိၣ်အဂၤအကျါလီၤ. ဘၣ်မနုၤအဃိလဲၣ်န့ၣ် ဖဲအဲၣ်လၢဝဲတၢ်ကတိၤ ဖဲယကဖးတစဲးဖိန့ၣ် ကစၢ်ယွၤအိၣ်ဒီးတၢ်မျၢ်ပလဲလၢတၢ်အိၣ်ဖှိၣ်ခဲလၢာ်အပူၤ, ဒီးတမ့ၢ်ဘၣ်လၢပကဘၣ်ပာ်တၢ်ကမၣ်လၢဟီၣ်ခိၣ်အတၢ်ဘူၣ်တၢ်ဘါအံၤအဖီခိၣ်ဘၣ်, ဘၣ်ဆၣ်လၢတၢ်ဆီၣ်လီၤသးဒီးတၢ်အဲၣ်အပူၤအဂီၢ်, ဘၣ်ပာ်ဖျါထီၣ်တၢ်မ့ၢ်တၢ်တီခဲလၢာ်လၢအအိၣ်လၢခရံာ်အပူၤန့ၣ်လီၤ. အဃိန့ၣ် ကစၢ်ယွၤမၢပှၤတၢ်သ့ၣ်တဖၣ်အံၤန့ၣ်, ပမ့ၢ်နာ်လၢကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ကစၢ်လၢအမ့ၢ်တီဒီး တၢ်လၢအမၢပှၤသ့ၣ်တဖၣ်န့ၣ် ပမၤန့ၣ်လီၤ. တၢ်ဘျုးလီၤ. ဂ့ၤလံ ခဲအံၤပကလဲၤဃီၤဆူမုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ လူၤဃုပှၤကမျၢၢ်တဖၣ်. တၢ်မၤလိတနံၤညါအံၤစးထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်ကီတၢ်မ့ၢ်အိၣ်လၢအပူၤဒီးလၢအချၢအါအါဘၣ်ဆၣ်သနာ်က့ လၢတၢ်သူၣ်ကညီၤသးကညီၤတၢ်အပူၤ ကစၢ်ခရံာ်ကိးဃီၤပှၤလၢကမၤတၢ်မၤလၢဝ့ၢ်သ့ၣ်တဖၣ်အံၤအဂီၢ်န့ၣ်လီၤ. တၢ်မၤလိဟ့ၣ်ပှၤလံာ်စီဆှံခံပတီၢ် အခိၣ်တီတပတီၢ်န့ၣ် မးသဲအခိၣ် 9 အဆၢဖိ 35 တုၤလၢ 38, ဒီးစံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်သိၣ်လိပှၤမနုၤတမံၤလၢအဘၣ်ဃးဒီးတၢ်ဖံးတၢ်မၤလၢကမျၢၢ်အကျါ ဖဲပထံၣ်န့ၢ်အဝဲသ့ၣ်လၢတၢ်လီၢ်တပူၤဂ့ၤတပူၤဂ့ၤန့ၣ်ဒ်လဲၣ်. ပကဖးသကိးမးသဲအခိၣ် 9 အဆၢဖိ 35 တုၤလၢ 38, ဒီးယ့ၣ်ၡူးဟးဝ့ၤဝီၤတၢ်လၢကိးထူကိးဝ့ၢ် ဒီးကိးဒူကိးသဝီ, ဒီးသိၣ်က့ၤသီက့ၤတၢ်လၢအဘူၣ်ဘျီၣ်ပူၤ, ဒီးစံၣ်တဲၤတဲလီၤဘီမုၢ်အတၢ်သးခုကစီၣ်, ဒီးမၤဘျါက့ၤကယဲၢ်တၢ်ဆူးတၢ်ဆါ, ဒီးတၢ်အက့အကွဲၢ်ခဲလၢာ်လီၤ. ဒီးတုၤအထံၣ်ပှၤဂီၢ်မုၢ်တဖၣ်န့ၣ်ဒီးအသးအိၣ်အီၤလီၤ. အဂ့ၢ်ဒ်အံၤ, တၢ်ဘှံးအဝဲသ့ၣ်အသး, ဒီးလီၤပြံလီၤပြါဝဲဒ်သိတဖၣ်လၢတၢ်တအိၣ်ကွၢ်ဘၣ်အီၤအသိးန့ၣ်လီၤ. တုၤန့ၣ်တစုစံးဘၣ်အပျဲၢ်အဘီၣ်, ကိးဘူးအလီၢ်အိၣ်အါမး, မ့မ့ၢ်ပှၤမၤတၢ်ဖိတဖၣ်န့ၣ် အိၣ်စှၤဂၤလီၤ. မၤသးဒ်န့ၣ်ဒီး ဃ့ကူးတၢ်အလီၢ်အကစၢ်, ဒ်သိးအကမၢလီၤပှၤမၤတၢ်ဖိဆူအကိးတၢ်အလီၢ်န့ၣ်တက့ၢ်. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်လၢ ပှၤလိၣ်ဘၣ်ဝဲဒၣ်တၢ်သးခုကစီၣ်န့ၣ်အိၣ်အါမး, ပှၤလၢကစိာ်ခီဝဲဒၣ်တၢ်သးခုကစီၣ်ဒီးစှၤ, လၢတၢ်န့ၣ်အဃိန့ၣ် ပကဘၣ်ဃ့လၢယွၤ ဒ်သိးဒီးကထီၣ်ဘၣ်ပှၤကညီသ့ၣ်တဖၣ်အသူၣ်သး ဒီးကစိာ်ခီဝဲဒၣ်တၢ်သးခုကစီၣ်န့ၣ်လီၤ. လံာ်စီဆှံလၢအဂၤတပတီၢ်အံၤန့ၣ် ပကထံၣ်န့ၢ်အီၤဖဲမးသဲအခိၣ် 4 ဆၢဖိ 23 တုၤလၢ 25 မ့ၢ်နီၤ. တၢ်သံကွၢ်ဖဲဖဲအံၤန့ၣ် လၢကစၢ်ခရံာ်စးထီၣ်အတၢ်ဖံးတၢ်မၤန့ၣ် ပှၤဂီၢ်မုၢ်သ့ၣ်တဖၣ်လၢအဟဲဆူအအိၣ်န့ၣ် မ့ၢ်အအိၣ်တၢ်လီၢ်ဖဲလဲၣ်တပူၤလဲၣ်. ဒီးမးသဲအခိၣ် 4 ဆၢဖိ 23 တုၤလၢ 25 ကပာ်ဖျါထီၣ်ဝဲဒၣ် ပှၤကညီသ့ၣ်တဖၣ်အတၢ်အိၣ်တၢ်ဆိးလီၢ်လီၤ. ဒီးယ့ၣ်ၡူးဟးဝ့ၤဝီၤတၢ်လၢကၤလံၤလါဒီကီၢ်ညါ, ဒီးသိၣ်က့ၤသီက့ၤတၢ်လၢဘူၣ်ဘျီၣ်တဖၣ်အပူၤ, ဒီးစံၣ်တဲၤတဲလီၤဘီမုၢ်အတၢ်သးခုကစီၣ်, ဒီးမၤဘျါက့ၤကယဲၢ်တၢ်ဆူးတၢ်ဆါ, ဒီးကယဲၢ်တၢ်အက့အကွဲၢ်လၢပှၤဂီၢ်မုၢ်အကျါကိးမံၤဒဲးလီၤ. ဒီးအမံၤဟူထီၣ်သါလီၤ လၢစူၤရံဒီကီၢ်ညါ, ဒီးပှၤဟဲစိာ်ကယဲၢ်ပှၤလၢအမၤတကဲဘၣ်ခဲလၢာ်, ပှၤဘၣ်ဆူးဘၣ်ဆါ, ဒီးတၢ်ဆိးက့မံနီၤအကလုာ်ကလုာ်, ဒီးပှၤလၢတၢ်နါအိၣ်လၢအလိၤ, ဒီးပှၤလၢအပျုၢ်, ဒီးပှၤသံတခီပၤသ့ၣ်တဖၣ်, ဒီးအဝဲဒၣ်မၤဘျါက့ၤအီၤလီၤ. ဒီးပှၤဂီၢ်မုၢ်အါဂၤပိာ်ထီၣ်အခံလၢကၤလံၤလါ, ဒီးလၢဒ့ကၤလံၣ်, ဒီးလၢယရူၤၡလ့ၣ်, ဒီးလၢယူဒၤ, ဒီးလၢယၤဒ့ၣ်ဝၣ်ဘးခီသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်ဃီၤတၢ်မၤလိတနံၤညါအံၤ တဲဝဲဒ်လဲၣ်ဃီလဲၣ်န့ၣ် ကစၢ်ယ့ၣ်ၡူးခရံာ်မၤဘျါက့ၤဝဲဒၣ် ပှၤတဂၤဘၣ်တဂၤ တဂၤဘၣ်တဂၤ ဒုးသ့ၣ်နီၣ်သးလၢအဝဲသ့ၣ်တၢ်လိၣ်ဘၣ်အပူၤမ့ၢ်နီၤ. ဒီးတကတီၢ်ဃီန့ၣ် ကစၢ်ယ့ၣ်ၡူးခရံာ်သူၣ်အိၣ်သးအိၣ်ဝဲဒၣ်ကမျၢၢ်သ့ၣ်တဖၣ်လီၤ. ပမ့ၢ်ကွၢ်ကဒါလၢမုၢ်မဆါတနံၤညါအံၤန့ၣ် ကမျၢၢ်လၢအအါ, ပှၤကညီအိၣ်အါတၢ်လီၢ်န့ၣ် အိၣ်ဖဲလဲၣ်ဃီလဲၣ်, အိၣ်လၢဝ့ၢ်ပူၤလီၤ. ဒီးလၢလံာ်စီဆှံအဆၢသ့ၣ်တဖၣ်အံၤပာ်ဖျါထီၣ်ဝဲဒၣ် ပှၤဟဲလၢကစၢ်ယ့ၣ်ၡူးခရံာ်အအိၣ်န့ၣ် အိၣ်ဟဲဖဲလဲၣ်ဃီလဲၣ်. ဒီးကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲန့ၣ် လဲၤတုၤဝဲဒၣ်လၢစဒိၣ်တၢ်လီၢ်န့ၣ်လီၤ. စးထီၣ်လၢဝ့ၢ်ယရူၤၡလ့ၣ်တုၤအီၤလၢစဒိၣ်န့ၣ် ပမ့ၢ်ကွၢ်လၢဟီၣ်ခိၣ်ဂီၤပူၤန့ၣ် အိၣ်ဝဲဒၣ်ကံလိမံၤတၢ် 200 ညါ, ဒီးပမ့ၢ်ဒၢးထီၣ်ကါနီကါအီၤဒ်န့ၣ် အယံာ်ဝဲဒၣ်ကံလိမံၤတၢ် 456 ညါနီၤ. ခီဖျိတၢ်လီၢ်ဖးယံာ်ညါ, ဒီးဖဲဖဲအံၤန့ၣ် လံာ်စီဆှံပာ်ဖျါထီၣ်ဝဲဒၣ် ပှၤသ့ၣ်တဖၣ်န့ၣ် ဟဲဆူကစၢ်ယ့ၣ်ၡူးခရံာ်အအိၣ်, ကစၢ်ယ့ၣ်ၡူးခရံာ်စ့ၢ်ကီးလဲၤခီဂာ်ဝဲဒၣ်ကီၢ်သ့ၣ်တဖၣ်အံၤန့ၣ်လီၤ. တၢ်မၤလိတနံၤညါအံၤ ဟ့ၣ်ပှၤတၢ်သံကွၢ်စ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, မ့ၢ်ပမၤစၢၤပှၤဂီၢ်မုၢ်လၢကထံၣ်လီၤကစၢ်ဒၣ်ဝဲအသးလၢ အနူၢ်ဧိၤစီၤဧိၤဒီးတၢ်ဆါတၢ်ပှ့ၤအလီၢ်လၢအလီၤဘီလီၤမုၢ် အတၢ်အိၣ်မူအပူၤအံၤ ဘၣ်မနုၤလၢအလိၣ်ဘၣ်ကစၢ်ခရံာ်န့ၣ်လဲၣ်. ယနာ်သပှၢ်ကတၢၢ်လၢ ပှၤထူးပှၤတီၤဂ့ၤ, ပှၤဖှီၣ်ဖိယာ်ဖိဂ့ၤ, ပှၤတခီဘီမုၢ်ဖိမ့ၢ်ဂ့ၤ, ပှၤလၢအကလုာ်တလီၤဂာ်လိာ်သးဒီးပှၤသ့ၣ်တဖၣ်မ့ၢ်ဂ့ၤ, ပှၤကိးဂၤဒဲးန့ၣ် အလိၣ်ဘၣ်တၢ်သးခုကစီၣ်လီၤ. ခဲကနံၣ်အံၤ ပကလဲၤကဒီးဆူမုၢ်သၢနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ဖဲစိဒီးစဒိၣ်အပူၤ. တၢ်မၤလိတနံၤညါအံၤ ဟ့ၣ်ပှၤလံာ်စီဆှံခံပတီၢ်, တၢတပတီၢ်န့ၣ် မးသဲခိၣ် 15 ဆၢဖိ 22 တုၤလၢ 28, ဒီးလၢခံပတီၢ်တပတီၢ်န့ၣ် ဖဲမၢ်ကူးခိၣ် 7 ဆၢဖိ 24 တုၤလၢ 30, ပှၤခံဂၤအံၤဒ်အကွဲးဝဲဒၣ်တၢ်ဂ့ၢ်တခါဃီလီၤ. ပိာ်မုၣ်လၢအလိၣ်ဘၣ်တၢ်မၤစၢၤ ခီဖျိလၢအဖိမုၣ်န့ၣ် အိၣ်ဒီးတၢ်နါ. ပကကွၢ်ဃီၤတၢ်မၤလိတနံၤညါအံၤန့ၣ် တၢ်မၤလိတဲပှၤလၢ စီၤမးသဲန့ၣ် ဖဲအကွဲးအလံာ်အခါန့ၣ် အကွဲးဝဲဒၣ်လၢ ပှၤယူဒၤဖိသ့ၣ်တဖၣ်အဂီၢ်လီၤ. လၢတၢ်န့ၣ်အဃိန့ၣ် တၢ်ကတိၤလၢအသူဝဲတခါန့ၣ်အီၤဒ်န့ၣ် ပှၤယူဒၤဖိသ့ၣ်တဖၣ်န့ၣ် နၢ်ပၢၢ်ဘၣ်ညီလီၤ. မ့မ့ၢ်လၢစီၤမၢ်ကူးအီၤဒ်န့ၣ် အကွဲးဝဲလံာ်န့ၣ် လၢပှၤရိမ့ၤသ့ၣ်တဖၣ်အဂီၢ်, လၢတၢ်န့ၣ်အဃိန့ၣ် ဖဲအကွဲးတၢ်အခါန့ၣ်န့ၣ် အအဲၣ်ဒိးဝဲဒၣ်လၢပှၤရိမ့ၤဖိသ့ၣ်တဖၣ်န့ၣ် ကသ့ၣ်ညါဝဲဒၣ်တၢ်လီၤတံၢ်လီၤဆဲးလီၤ. ပကကွၢ်ဃီၤဝဲဒၣ် မးသဲခိၣ် 15 ဆၢဖိ 21 တုၤလၢ 28, ဒီးယ့ၣ်ၡူးဟးထီၣ်ကွံာ်ဖဲန့ၣ် ဒီးလဲၤဆူစိဒီးစဒိၣ်အကီၢ်လီၤ. ဒီးကွၢ်ကွၢ်, ပှၤကနၤဧၣ်ဖိပိာ်မုၣ်တဂၤ ဟဲလၢအဝဲသ့ၣ်အကီၢ်, ဒီးကိးပသူလၢအကလုၢ်ဖးဒိၣ်စံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢ်ယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နါမးလီၤ. ဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ဒီးအပျဲၢ်အဘီၣ်တဖၣ်ဟဲဆူအအိၣ်, ဒီးဃ့ကညးအီၤ, ဒီးစံးဝဲဒၣ်, ပျၢ်ပိာ်မုၣ်န့ၣ်တက့ၢ်. အဂ့ၢ်ဒ်အံၤ, ကိးပသူထီၣ်လၢပလီၢ်ခံလီၤ. ဒီးစံးဝဲဒၣ်, တၢ်မၢလီၤယဟဲထဲဆူသိလၢအဟါမၢ်, အံၣ်စရ့လးအပှၤဟံၣ်ဖိအအိၣ်ဧိၤလီၤ. ဒီးပိာ်မုၣ်န့ၣ်ဟဲဆူအအိၣ်, ဒီးတီၤလီၤကဒံကလီၤလၢအမဲာ်ညါ, ဒီးစံးဝဲဒၣ်, ကစၢ်ဧၢ, မၤစၢၤယၤတက့ၢ်. ဒီးစံးဆၢတၢ်ဒီးစံးဝဲဒၣ်, တၢ်လၢဖိတဖၣ်အတၢ်အီၣ်တၢ်အီန့ၣ် တဂ့ၤ, ဟံးန့ၢ်ဒီးကွံာ်လီၤလၢထွံၣ်တဖၣ်န့ၣ်ဘၣ်. ဒီးပိာ်မုၣ်စံးဝဲဒၣ်, မ့ၢ်လံကစၢ်ဧၢ, အဂ့ၢ်ဒ်အံၤ, ထွံၣ်ဒၣ်လဲာ်အီၣ်တၢ်အီၣ်ဘျဲၣ်အီၣ်စဲး လီၤတြူာ်လီၤပျ့ၤ လၢအကစၢ်အစီၢ်နီၤခိၣ်လီၤ. တုၤန့ၣ်တစု ယ့ၣ်ၡူးစံးဆၢတၢ်ဒီးစံးဘၣ်အီၤ, နီၢ်ဧၢ, နနာ်တၢ်ဒိၣ်မးလီၤ. မ်တၢ်ကဲထီၣ်လၢနဂီၢ်ဖဲနသးတက့ၢ်. ဒီးအဖိမုၣ်န့ၣ်ဘျါက့ၤဝဲတစုဃီဖဲန့ၣ်လီၤ. ယနာ်သပှၢ်ကတၢၢ်လၢပူတဖျဲးအံၤ ပကသ့ၣ်ညါလီၤ. တၢ်ကတိၤလၢအလီၤဆီလၢစီၤမးသဲသူဝဲ ဒီးစီၤမၤကူးသူဝဲအီၤဒီး ပကကွၢ်ဖဲဖဲအံၤ. ဖဲမ့ၢ်ကဝဲန့ၣ် ပဖးဝဲဒၣ်မးသဲ 15 အဆၢဖိ 22 နီၤ, ယကအဲၣ်ဒိးဖးကဒီးယဲတဘျီ. ဒီးကွၢ်ကွၢ်, ပှၤကနၤဧၣ်ဖိပိာ်မုၣ်တဂၤ ဟဲလၢအဝဲသ့ၣ်အကီၢ်, ဒီးကိးပသူလၢအကလုၢ်ဖးဒိၣ်, ဒီးစံးဝဲဒၣ်, စီၤဒၤဝံးအဖိခွါကစၢ်ဧၢ, သူၣ်ကညီၤသးကညီၤလၢယၤတက့ၢ်. တၢ်နါအိၣ်လၢယဖိမုၣ်တဂၤအလိၤ, ဒီးဘၣ်တၢ်နးမးလီၤ. ဒီးအဝဲဒၣ်တကတိၤဆၢဘၣ်အီၤနီတမံၤဘၣ်. ပကကွၢ်ကဒါက့ၤလၢမၤကူးခိၣ် 7 ဆၢဖိ 26 မ့ၢ်နီၤ, တၢ်ဂ့ၢ်တခါဃီလီၤ. စီၤမၤကူးသူဝဲဒၣ်ဒ်လဲၣ်ဃီလဲၣ်. ဒီးပိာ်မုၣ်န့ၣ်မ့ၢ်ပှၤဟ့လ့ၣ်ဖိအကလုာ်, ဒီးစူၤရံ ဖံနံက့ၤဖိလီၤ. ဒီးဃ့ကညးဝဲလၢအကဟီထီၣ်ကွံာ်တၢ်နါလၢအဖိမုၣ်အလိၤလီၤ. ဖဲဖဲန့ၣ် ခီဖျိလၢစီၤမၤကူးကွဲးဝဲဒၣ်လၢပှၤရိမ့ၤဖိသ့ၣ်တဖၣ်အဂီၢ်အဃိန့ၣ်ဒီး တၢ်ကတိၤလၢပှၤတခီဘီမုၢ်ဖိ, တၢ်ကတိၤလၢပှၤကနၤဧၣ်ဖိန့ၣ် အဝဲန့ၣ်လၢပှၤရိမ့ၤဖိသ့ၣ်တဖၣ်အဂီၢ်န့ၣ် အတလီၤတံၢ်လီၤဆဲးဘၣ်. လၢတၢ်န့ၣ်အဃိန့ၣ် မၤကူးမၤလီၤတံၢ်ဝဲဒၣ်ဖဲဖဲအံၤ ပှၤပိာ်မုၣ်တဂၤအံၤန့ၣ် ပှၤဟ့လ့ၣ်ဖိအကဲဝဲဒၣ် Greek မ့ၢ်နီၤ, ဒီးအအိၣ်ဟဲတၢ်လီၢ်ဖဲလဲၣ် လၢ စူၤရံ Syria အကတိၤကျိာ်မနုၤလဲၣ် ဖံနံက့ၤ Phoenician အကျိာ် မၤကူးပာ်ဖျါထီၣ်ဝဲဒၣ် လီၤတံၢ်လီၤဆဲးဖဲဖဲန့ၣ်လီၤ. တၢ်ဂ့ၢ်အီၤဒ်န့ၣ် လီၤဆီတစဲးဖိ, ဘၣ်မနုၤဃိလဲၣ်န့ၣ် တုၤမ့ၢ်ပှၤပိာ်မုၣ်တဂၤအံၤ ဟဲဃ့တၢ်မၤစၢၤန့ၣ် ကစၢ်ယ့ၣ်ၡူးခရံာ်တစံးဆၢတတူၢ်ကလာ်ဘၣ်. ဒီးကစၢ်ယ့ၣ်ၡူးခရံာ်ပာ်ဖျါထီၣ်ဝဲဒၣ်လၢ တၢ်လၢတၢ်သးခုကစီၣ်အံၤန့ၣ် တမ့ၢ်လၢပှၤဂုၤဂၤအဂီၢ်ဘၣ်, တမ့ၢ်ဝဲဒၣ်လၢပှၤတခီဘီမုၢ်ဖိအဂီၢ်ဘၣ်နီၤ. ပှၤယူဒၤဖိသ့ၣ်တဖၣ်န့ၣ် အတၢ်ပာ်သူၣ်ပာ်သးအိၣ်ယကန့ၣ်အဃိန့ၣ်ဒီး ကစၢ်ယ့ၣ်ၡူးခရံာ်မၤသးဒ်န့ၣ်လီၤ. ပထံၣ်ဘၣ်လီၤ ဖဲပဖးလံာ်စီဆှံဖဲမုၢ်ကၢန့ၣ် အပျဲၢ်အဘီၣ်သ့ၣ်တဖၣ် တၢ်ပာ်သူၣ်ပာ်သးဖျါထီၣ်ဝဲဒၣ်လၢ နီၢ်ဟးက့ၤပိာ်မုၣ်တဂၤအံၤ အဝဲသ့ၣ်တၢ်ပာ်သူၣ်ပာ်သးဖျါထီၣ်ဝဲဒၣ်တတူၢ်ကလာ်လီၤ. ဒီးပကကွၢ်သကိးဖဲဖဲအံၤ 1 ယိၤဟၣ်ခိၣ် 2 ဆၢဖိ 2 ယိၤဟၣ်စံးဝဲဒၣ်ဒ်လဲၣ်ဃီလဲၣ်. ဒီးအဝဲဒၣ်မ့ၢ်တၢ်မၤပူၤဖျဲးပတၢ်ဒဲးဘး, ဒီးတမ့ၢ်ဘၣ်ထဲပတၢ်ဒဲးဘးပဝဲဧိၤဘၣ်, မ့ၢ်ပှၤဟီၣ်ခိၣ်ဖိခဲလၢာ်အတၢ်ဒဲးဘးစ့ၢ်ကီးလီၤ. ယိၤဟၣ်ပာ်ဖျါထီၣ်ဝဲဒၣ်လၢ တၢ်လၢတၢ်အုၣ်က့ၤခီၣ်က့ၤ, တၢ်လၢကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤန့ၣ် အမ့ၢ်ဝဲဒၣ်လၢပှၤကိးဂၤဒဲးအဂီၢ်လီၤ. ပှၤဟီၣ်ခိၣ်ဖိကိးနီၢ်ဂၤဒဲးအဂီၢ်လီၤ. ပမ့ၢ်ကွၢ်ဖဲ The Desire of Ages ကဘျ့ပာ် 400 န့ၣ် ဘၣ်တၢ်ကွဲးအီၤလၢ Ellen G. White စံးဝဲဒၣ်ဒ်လဲၣ်ဃီန့ၣ် ကစၢ်ယ့ၣ်ၡူးခရံာ်တစံးဆၢပိာ်မုၣ်တဂၤအံၤတတူၢ်ကလာ်ဘၣ်. အပာ်မၤသးဒ်သိးဒီး ပှၤယူဒၤဖိသ့ၣ်တဖၣ် ပာ်အသးလၢပှၤတခီဘီမုၢ်ဖိအလိၤလီၤ. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးသိၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ် လၢပကဘၣ်မၤစၢၤပှၤအဂုၤအဂၤသ့ၣ်တဖၣ်န့ၣ်လီၤ. တုၤမ့ၢ်အပျဲၢ်အဘီၣ်သ့ၣ်တဖၣ်အဲၣ်ဒိးနီဟးပိာ်မုၣ်တဂၤအံၤ, ဒီးတုၤမ့ၢ်ပိာ်မုၣ်တဂၤအံၤဃ့ကညးတၢ်အါထီၣ်န့ၣ်ဒီး ကစၢ်ယ့ၣ်ၡူးခရံာ်မၤစၢၤဝဲဒၣ်ပိာ်မုၣ်တဂၤအံၤန့ၣ်လီၤ. ဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်အဲၣ်ဒိးသိၣ်ဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢ အဝဲသ့ၣ်ကဘၣ်မၤစၢၤပှၤကိးဂၤဒဲး, တမ့ၢ်ထဲလၢပှၤယူဒၤဖိဘၣ်, ပှၤတခီဘီမုၢ်ဖိ, ပှၤကီၢ်အဂုၤအဂၤသ့ၣ်, ကျိၤအဂုၤအဂၤသ့ၣ်စ့ၢ်ကီး ပကဘၣ်စိာ်ခီဝဲဒၣ်တၢ်သးခုကစီၣ်န့ၣ်လီၤ. ပကဘၣ်မၤပူၤဖျဲးပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်န့ၣ်လီၤ. ပကလဲၤကဒီးဆူမုၢ်လွံၢ်နံၤတၢ်မၤလိ, ခိၣ်တီန့ၣ်မ့ၢ်ဝဲ ပျၢ်ပိာ်မုၣ်န့ၣ်တက့ၢ်. တၢ်မၤလိစးထီၣ်ဝဲဒၣ်ဒ်လဲၣ်ဃီလဲၣ်န့ၣ်, ဝ့ၢ်သ့ၣ်တဖၣ်ဟီၣ်ကဝီၤလၢတၢ်လဲၤတတုၤဘၣ်န့ၣ်, ပှၤလၢအမုၢ်လၢ်တၢ်သ့တဖၣ်အိၣ်ဝဲအါမးန့ၣ်လီၤ. ဖဲကစၢ်ခရံာ်အဆၢကတီၢ်န့ၣ် တၢ်လၢကတြီဃာ်ကစၢ်ယွၤအပှၤဂီၢ်မုၢ်လၢ ကစိာ်မ့ၤၡံယၤအတၢ်မုၢ်လၢ်ဆူဝ့ၢ်ဒ်သိးဒီး စိာ်ဒီးစဒိၣ်သ့ၣ်တဖၣ်အံၤအဂီၢ်န့ၣ် မ့ၢ်မနုၤတဖၣ်လဲၣ်. အဆၢဒ်အိၣ်ဝဲဒၣ်လၢအလီၢ်ခံန့ၣ်လီၤ. ပကစးဖးမ့ၢ်နီၤ. တၢ်အဲၣ်ထဲအပှၤကလုာ်ဒၣ်ဝဲ, တၢ်ပာ်ထီၣ်ထီသးဒီးတၢ်သးက့ၣ်တဖၣ်အံၤ မၤဘၢဃာ်ကစၢ်ယွၤအပှၤဂီၢ်မုၢ်အမဲာ်, ဒ်သိးကထံၣ်တၢ်ခွဲးတၢ်ယာ်လၢကထံၣ်ပှၤဘူးကတၢၢ်ဒီးအဝဲသ့ၣ်တဖၣ် လၢအကိးကွၢ်ကစၢ်ခရံာ်အတၢ်ဟဲတၢတဘျီ တၢ်မုၢ်လၢ်အံၤန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်ဟဲတၢတဘျီန့ၣ် အိၣ်ဒီးအလၤကပီၤစ့ၢ်, တံတူးခိၣ် 2 ဆၢဖိ 13 တဲဝဲဒၣ်, ဘၣ်ဆၣ်သနာ်က့ ပှၤယူဒၤဖိသ့ၣ်တဖၣ်န့ၣ် တခိးကွၢ်လၢ်ဝဲဒၣ်ဘၣ်, တသ့ၣ်ညါဝဲဒၣ်ဘၣ်, ခီဖျိလၢအဝဲသ့ၣ်အိၣ်ဒီးတၢ်သူၣ်က့သးကါဒီး တအဲၣ်ဒိးနီၤလီၤခီလီၤဝဲဒၣ်တၢ်ကစီၣ်လၢအအိၣ်ဒီးအဝဲသ့ၣ်တဖၣ်န့ၣ်ဘၣ်. တၢ်ဆိကမိၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ် ဒ်ကစၢ်ခရံာ်တပာ်ပှၤကလုာ်ဒူၣ်အဆၢဘၣ်အသိးန့ၣ် ပတဘၣ်ပာ်ပဝဲဒၣ်စ့ၢ်ကီးဘၣ်န့ၣ်လီၤ. ကွၢ်ကဒါအံၤတၢ်ကတိၤလၢ တၢ်မၤလိတနံၤညါအခိၣ်တီန့ၣ် ပျၢ်ပိာ်မုၣ်န့ၣ်တက့ၢ်. ကစၢ်ယ့ၣ်ၡူးခရံာ်အပျဲၢ်အဘီၣ်သ့ၣ်တဖၣ်စံးဝဲဒၣ်ဒ်လဲၣ်ဃီလဲၣ်န့ၣ် ပိာ်မုၣ်တဂၤအံၤန့ၣ် ကိးပသူလၢပလီၢ်ခံဒိၣ်မး, ပျၢ်က့ၤအီၤန့ၣ် မၤဃုာ်အီၤတဂ့ၤ. အဝဲသ့ၣ်တၢ်ပာ်သူၣ်ပာ်သးန့ၣ် ဖျါဝဲဒၣ်ဖဲဖဲန့ၣ် ဖဲမးသဲ 15 ဆၢဖိ 23 န့ၣ် ဒီးအပျဲၢ်အဘီၣ်တဖၣ်ဟဲဆူအအိၣ်ဒီးဃ့ကညးအီၤဒီးစံးဝဲဒၣ်, ပျၢ်ပိာ်မုၣ်န့ၣ်တက့ၢ်. အဂ့ၢ်ဒ်အံၤ, ကိးပသူတၢ်လၢပလီၢ်ခံလီၤ. ပမ့ၢ်ကွၢ်ကဒါလၢမးသဲ 15 အပူၤန့ၣ် ဖဲဖဲအံၤန့ၣ် ပိာ်မုၣ်တဂၤဟဲဃ့တၢ်မၤစၢၤလၢကစၢ်ယ့ၣ်ၡူးခရံာ်အအိၣ်လီၤ. ကစၢ်ယ့ၣ်ၡူးခရံာ်ပာ်ဖျါထီၣ်ပှၤယူဒၤဖိသ့ၣ်တဖၣ်အတၢ်ပာ်သူၣ်ပာ်သး, ဒီးအပျဲၢ်အဘီၣ်နာ်က့ပာ်ဖျါထီၣ်အဝဲသ့ၣ်တၢ်ပာ်သူၣ်ပာ်သးလီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ကစၢ်ယ့ၣ်ၡူးခရံာ်မၤဘျါဝဲဒၣ်ပိာ်မုၣ်တဂၤအံၤအဖိမုၣ်လီၤ. ကစၢ်ယ့ၣ်ၡူးခရံာ်မၤစၢၤဝဲဒၣ်ပိာ်မုၣ်တဂၤအံၤန့ၣ်လီၤ. ပမ့ၢ်ဘၣ်တဲလၢပန့ၣ် ကစၢ်ယ့ၣ်ၡူးခရံာ်အတၢ်ကစီၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ် ပကဘၣ်မၤစၢၤပှၤလၢအလိၣ်ဘၣ်တၢ်မၤစၢၤလီၤ. ဒီးမၤတၢ်ခိၣ် 10 ဆၢဖိ 9 တုၤလၢ 28, ဒီးမၤတၢ်ခိၣ် 10, မၤတၢ်ခိၣ် 11 မ့ၢ်နီၤ, ဖဲဖဲန့ၣ်စီၤပ့းတရူး အဝဲသးလီၤဘဲနီၤ အဲၣ်ဒိးအီၣ်မ့ၤ, အဝဲလဲၤထီၣ်လၢဟံၣ်ဖီခိၣ်ဘျီဒ်န့ၣ် အဝဲမံဘၣ်သး, အထံၣ်တၢ်လၢညါ, ထံၣ်တၢ်လၢမူခိၣ်ဟဲလီၤ, ဒီးတၢ်ကလုၢ်ဟဲလီၤလၢမူခိၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ဆၣ်ဖိကီၢ်ဖိလၢနထံၣ်သရၣ်အံၤန့ၣ် မၤသံဒီးအီၣ်အီၤ, ခီဖျိလၢစီၤပ့းတရူးန့ၣ် အသးဝံၣ်အသးမ့ၢ်ဧါနီၤ. ဒီးစီၤပ့းတရူးန့ၣ်စံးဆၢအီၤဒ်လဲၣ်ဃီလဲၣ်န့ၣ် လၢအတၢ်ထံၣ်ပူၤန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်သ့ၣ်တဖၣ်အံၤန့ၣ် စးလၢယနီၢ်ဆံးခါတုၤဃီလၢခဲခဲအံၤန့ၣ် ယတအီၣ်ဘၣ်ခီဖျိလၢအတကဆှီဘၣ်. တၢ်အီၣ်လၢတကဆှီဘၣ်န့ၣ် ပမ့ၢ်ကွၢ်ဃီလၢ 3 မိၤၡ့ 11 ပူၤန့ၣ် ပကထံၣ်ဘၣ်ဖဲန့ၣ်မ့ၢ်နီၤ, Leviticus 11 ပကထံၣ်ဘၣ်ဖဲန့ၣ်. ဒီးတၢ်ကလုၢ်ဟဲဒီး တၢ်လၢယွၤတဲဝဲဒၣ်အကဆှီန့ၣ် ဘၣ်မနုၤဃိလၢနတဲလၢတကဆှီဘၣ်လဲၣ်. ဒီးမၤသံဒီးအီၣ်, စီၤပ့းတရူးတဲဝဲဒၣ်, တၢ်သ့ၣ်တဖၣ်အံၤတကဆှီဘၣ်, ယတအီၣ်ဘၣ်, ယနီၢ်ဆံးခါန့ၣ် ယတအီၣ်ဘၣ်, ခဲန့ၣ်ယတအီၣ်ဘၣ်. စီၤပ့းတရူးဂ့ၢ်လီၤဝဲဒၣ်သၢဝီ, တၢ်ကလုၢ်နာ်က့ဟဲဝဲသၢဝီ, ဝံၤဘျီဒ်န့ၣ် တၢ်ထံၣ်တခါအံၤလီၤမၢ်ကွံာ်ဝဲဒၣ် က့ၤထီၣ်က့ၤဝဲဆူမူခိၣ်န့ၣ်လီၤ. စီၤပ့းတရူးနီၣ်ထီၣ်သး, ဖုသ့ၣ်နီၣ်ထီၣ်သး ဆိကမိၣ်ဝဲဒၣ်တၢ်တခါအံၤမနုၤလဲၣ်. ဒီးဖဲန့ၣ်အခါန့ၣ်န့ၣ် ပှၤတခီဘၣ်မူဖိ ဟဲဒိတကျိၤတၢ်လၢအဝဲသ့ၣ်ဟံၣ်မဲာ်ညါ, ဒီးဃုဝဲဒၣ် စီၤပ့းတရူးအိၣ်ဖဲလဲၣ်နီၤ. ယကစၢ်သုးခိၣ်စီၤကၤနံလံၤအဲၣ်ဒိးထံၣ်အီၤလီၤ. စီၤပ့းတရူးန့ၣ် သ့ၣ်ညါတဘျီဃီလီၤ. ဖဲဖဲအံၤန့ၣ် ထံၣ်ဝဲဒၣ်ပှၤတခီဘၣ်မူဖိဟဲဃုအီၤ, အဲၣ်ဒိးက့ၤကွဲအီၤလၢ အဝဲသ့ၣ်အဟံၣ်အဃိန့ၣ်, စီၤပ့းတရူးန့ၣ် လဲၤဝဲဒၣ်ဒီးပူၤဝဲဒၣ်အဝၤသ့ၣ်တဖၣ်အခံန့ၣ်လီၤ. ဖဲဖဲအံၤန့ၣ် သုးခိၣ်စီၤကၤနံလံၤန့ၣ် တချုးလၢပျဲလီၤအပျဲၢ်အဘီၣ်ကလဲၤဃုစီၤပ့းတရူးဘၣ်အခါန့ၣ် အနီၢ်ကစၢ်ဒၣ်ဝဲန့ၣ် ဃ့ဘါထုကဖၣ်တၢ်ကဒုၣ်တၢ်အီၣ်လွံၢ်သီညါ, ဒ်သိးဒီးယွၤကဒုးထံၣ်အီၤ, တၢ်လၢယွၤလၢအမ့ၢ်အတီန့ၣ်မ့ၢ်မနုၤလဲၣ်, တၢ်ကစီၣ်လၢအကြၢးဒိးန့ၢ်န့ၣ်မ့ၢ်တၢ်မနုၤလဲၣ်. လၢတၢ်န့ၣ်အဃိန့ၣ် အဃ့တၢ်လၢယွၤလၢတၢ်သူၣ်အိၣ်သးအိၣ်အပူၤအဃိန့ၣ်ဒီး, ယွၤစံးဘၣ်အီၤ, ဆှၢလီၤနပျဲၢ်, လဲၤဆူတၢ်လီၢ်အဝဲန့ၣ် လဲၤဃုစီၤပ့းတရူး, အပျဲၢ်အဘီၣ်လဲၤဒီးလဲၤဃုစီၤပ့းတရူးဒီးထံၣ်န့ၢ်စီၤပ့းတရူးန့ၣ်လီၤ. ပမ့ၢ်ဘၣ်တဲလၢအဖုၣ်န့ၣ်, ဖဲဖဲန့ၣ် စီၤပ့းတရူးအုၣ်သး ပာ်ဖျါထီၣ်ဝဲတၢ်ကတိၤဖဲအံၤန့ၣ်, လၢပှၤယူဒၤဖိသ့ၣ်တဖၣ်န့ၣ် ပာ်ဝဲဒၣ်ပှၤတခီဘၣ်မူဖိလၢအတဆှီတဆံးဘၣ်န့ၣ်ဧါနီၤ. ဒီးစီၤပ့းတရူးပာ်ဖျါထီၣ်ဝဲဒၣ်န့ၣ် ပတဘၣ်ကိးဘၣ်နီၤ, ယွၤဒုးထံၣ်ယၤတၢ်လီၤ, ဒီးယွၤဒုးသ့ၣ်ညါယၤတၢ်လီၤ. ဒီးဖဲဖဲန့ၣ် စီၤပ့းတရူးဟီသရၣ်ဒုးသ့ၣ်ညါဝဲဒၣ်ကစၢ်ယ့ၣ်ၡူးခရံာ်အဂ့ၢ်အကျိၤအဃိန့ၣ်ဒီး သုးခိၣ်စီၤကၤနံလံၤဒီးအဟံၣ်ဖိဃီဖိဒီဒူၣ် တူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်ဒီး ဘူၣ်ထီၣ်ဘါထီၣ်ယွၤန့ၣ်လီၤ. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, တနွံအံၤမုၢ်ယဲၢ်နံၤတၢ်မၤလိခိၣ်တီမ့ၢ်ဝဲဒၣ် မ့ၢ်တၢ်စူၢ်တၢ်နာ်လၢဟီၣ်ခိၣ်အံၤဧါ. ဖဲဖဲအံၤတၢ်မၤလိခိၣ်တီတဲဘၣ်ဃးဝဲဒၣ်တၢ်နာ်, ဒီးဖဲဖဲလူၤကၣ်အဆၢဒိၣ် 18 အဆၢဖိ 8 ပူၤန့ၣ် ပထံၣ်လၢကစၢ်ယ့ၣ်ၡူးခရံာ် ဖဲအဝဲတဲဝဲဒၣ်တၢ်ဒိတၢ်တဲာ်ပူတခါဝံၤအလီၢ်ခံန့ၣ် ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်တၢ်ကတိၤတခါ, တုၤပှၤကညီဖိခွါအံၤဟဲလီၤဒီး ကထံၣ်တၢ်နာ်လၢဟီၣ်ခိၣ်အံၤဧါ. ပမ့ၢ်ကွၢ်က့ၤဖဲဖဲအံၤန့ၣ် ကစၢ်ယ့ၣ်ၡူးခရံာ်သံကွၢ်ဝဲဒၣ်လၢ တုၤမ့ၢ်ဟဲလၢဟီၣ်ခိၣ်တဘ့ၣ် မ့ၢ်အကထံၣ်တၢ်နာ်လၢဟီၣ်ခိၣ်ချၢအံၤစ့ၢ်ကီးဧါ. ဘၣ်မနုၤလၢကစၢ်ယ့ၣ်ၡူးခရံာ်ဘၣ်သံကွၢ်တၢ်ဒ်အံၤလဲၣ်. ပမ့ၢ်ကွၢ်က့ၤလံာ်စီဆှံပူၤန့ၣ် ကစၢ်ယ့ၣ်ၡူးခရံာ်ဖဲအအိၣ်မူလၢဟီၣ်ခိၣ်တဘ့ၣ်အံၤအခါန့ၣ် ကစၢ်ယ့ၣ်ၡူးခရံာ် ထံၣ်ဝဲဒၣ်လၢပှၤအံၣ်စရ့လးဖိသ့ၣ်တဖၣ် ဒီးတဲဝဲဒၣ်ပှၤကၠူသ့ၣ်တဖၣ်န့ၣ် အဘျီတဖၣ်အဘျီ လၢအမ့ၢ်ပှၤလၢအနာ်တၢ်စှၤလီၤ. မးသဲအဆၢဒိၣ် 6 အဆၢဖိ 30 ပူၤန့ၣ် ပထံၣ်ဝဲဒၣ်လၢကစၢ်ယ့ၣ်ၡူးခရံာ်ကိးဝဲသ့ၣ်လၢ ပှၤနာ်တၢ်စှၤသ့ၣ်သုဧၢ. ကစၢ်ယ့ၣ်ၡူးခရံာ်ထံၣ်ဝဲဒၣ်လၢပှၤအံၣ်စရ့လးဖိလၢအနာ်ယွၤဒၣ်လဲာ် မ့ၢ်ပှၤလၢအနာ်တၢ်စှၤ, ဒီးပထံၣ်ဘၣ်လၢ မးသဲအဆၢဒိၣ် 8 အဆၢဖိ 10 တုၤလၢ 13 န့ၣ် ပှၤလၢတနာ်ဘၣ်ခရံာ်ဘၣ်တဂၤ, ပှၤသုးဖိ 100 အခိၣ်တဂၤ ဟဲလၢကစၢ်ယ့ၣ်ၡူးခရံာ်အအိၣ်ဒီး ဒ်သိးကစၢ်ယ့ၣ်ၡူးခရံာ်ကမၤဘျါက့ၤပှၤစှၤတဂၤလၢအဟံၣ်လီၤ. ဒီးကစၢ်ယ့ၣ်ၡူးခရံာ်ကလဲၤမၤဘျါ ပှၤစှၤတဂၤလၢအဟံၣ်လီၤ. ဘၣ်ဆၣ်သနာ်က့ အဝဲတဲဝဲဒၣ်လၢတလိၣ်ဘၣ်နီၤ, သးဟံၣ်န့ၣ်တကြၢးဘၣ်ဒီးကစၢ်ယ့ၣ်ၡူးခရံာ်ဘၣ်နီၤ. ဒီးထဲကစၢ်ယ့ၣ်ၡူးခရံာ်အကလုၢ်တဘီန့ၣ် ကမၤဘျါက့ၤပှၤစှၤတဂၤလၢအဟံၣ်လီၤ. ပမ့ၢ်ကွၢ်က့ၤဖဲဖဲအံၤ ကစၢ်ယ့ၣ်ၡူးခရံာ်ကမၢကမၣ်ဒီးကစၢ်ယ့ၣ်ၡူးခရံာ်တဲဝဲဒၣ် တၢ်နာ်ထဲအံၤန့ၣ် သးတထံၣ်ဘၣ်လၢပှၤအံၣ်စရ့လးဖိအကျါနီတဂၤဘၣ်နီၤ. တၢ်နာ်ဒိၣ်ထဲအံၤ ပထံၣ်ဝဲဒၣ်လၢ အိၣ်ဝဲဒၣ်လၢတၢ်လီၢ်အဂၤစ့ၢ်ကီးလီၤနီၤ. ဘၣ်မနုၤဃိလဲၣ်န့ၣ် သုးဖိ 100 အခိၣ်တဂၤ တမ့ၢ်ပှၤလၢအစူၢ်က့ၤနာ်က့ၤတၢ်တဂၤဘၣ်နီၤ. လၢညါခါန့ၣ် တုၤမ့ၢ်အဝဲစူၢ်က့ၤနာ်က့ၤတၢ်ဒီး ပထံၣ်ဝဲဒၣ်စ့ၢ်ကီး မ့ၢ်ပှၤတဂၤလၢ တၢ်စူၢ်တၢ်နာ်ဒိၣ်ဝဲစ့ၢ်ကီးလီၤ. ဖဲမၤကူးအဆၢဒိၣ် 2 အဆၢဖိ 5 န့ၣ် ပကထံၣ်ဘၣ်စ့ၢ်ကီးလၢ ပှၤဒီသကိးလွံၢ်ဂၤလၢ အလဲၤဆူကစၢ်ယ့ၣ်ၡူးခရံာ်အအိၣ် လဲၤကၠီၤဝဲဒၣ်အသကိးတဂၤ လၢကစၢ်ယ့ၣ်ၡူးခရံာ် ဒ်သိးကစၢ်ယ့ၣ်ၡူးခရံာ်ကမၤဘျါက့ၤန့ၣ်, ဘၣ်ဆၣ်သနာ်က့ ပှၤကမျၢၢ်သ့ၣ်တဖၣ်အါအဃိန့ၣ် အဝဲသ့ၣ်လဲၤဝၢ်လီၤဝဲတန့ၢ်အဃိန့ၣ် အဝဲသ့ၣ်ဘၣ်မၤဖျိဝဲဒၣ်ဟံၣ်ခိၣ်ဒူၣ်လၢ တၢ်ဖီခိၣ်ဒီးစၢလီၤကစဲးအသကိးလၢတၢ်ဖျါန့ၣ်လီၤ. ဒီးကစၢ်ယ့ၣ်ၡူးခရံာ်ထံၣ်ဝဲဒၣ်လၢ တၢ်နာ်ဝဲအံၤဒိၣ်မး ဒိၣ်ဝဲ, ဒီးခီဖျိလၢအသကိးလွံၢ်ဂၤတၢ်နာ်ဒိၣ်ဝဲအဃိစ့ၢ်ကီးဒီး သကိးလၢအစှၤတဂၤစ့ၢ်ကီး ဘျါက့ၤဝဲစ့ၢ်ကီးလီၤ. ဒီးမ့ၢ်လၢအတၢ်နာ်ဒိၣ်အဃိန့ၣ် ဘၣ်တၢ်ယိးထီၣ်စ့ၢ်ကီးလၢလံာ်စီဆှံပူၤ ဒီးပဝဲနၤယၤသ့ၣ်တဖၣ်ဘၣ်ဖးဘၣ်က့ၤအဝဲသ့ၣ်အဂ့ၢ်စ့ၢ်ကီးလီၤ. တၢ်နာ်ဒ်အံၤ ကစၢ်ယ့ၣ်ၡူးခရံာ်လိၣ်ဘၣ်ဝဲ လၢပဝဲသ့ၣ်တဖၣ်ပှၤစူၢ်က့ၤနာ်က့ၤတၢ်ဖိအကျါစ့ၢ်ကီးလီၤ. တဘျီတခီၣ်န့ၣ် ပဆိကမိၣ်လၢ ပှၤလၢအဂၤသ့ၣ်တဖၣ်န့ၣ် အတၢ်နာ်တဒိၣ်ဘၣ်နီၤ, တၢ်လီၢ်လၢအဂၤသ့ၣ်တဖၣ်န့ၣ်, ဘၣ်ဆၣ်သနာ်က့ တဘျီတခီၣ်န့ၣ် တၢ်နာ်သ့ၣ်တဖၣ်န့ၣ် တၢ်နာ်လၢအဒိၣ်သ့ၣ်တဖၣ်န့ၣ် အိၣ်စ့ၢ်ကီးတၢ်လီၢ်လၢပတဆိကမိၣ်ဘၣ်အပူၤစ့ၢ်ကီးလီၤ. အဃိန့ၣ် ပကဂုာ်ကျဲးစၢးဒီး ဆှၢဃီၤတၢ်သးခုကစီၣ်ဆူတၢ်လီၢ်လၢအဂၤ သုမ့ၢ်ပှၤနၢ်ဟူကစၢ်ယ့ၣ်ၡူးခရံာ်တၢ်သးခုကစီၣ်သ့ၣ်တဖၣ်ဒီး တၢ်မ့ၢ်တၢ်တီသ့ၣ်တဖၣ်ဒီး ဘၣ်သ့ၣ်သ့ၣ်န့ၣ် ပမ့ၢ်စ့ၢ်ကီးပှၤလၢအတၢ်နာ်ဒိၣ်န့ၢ်ပဝဲသ့ၣ် လၢအနာ်တ့ၢ်ကစၢ်ယ့ၣ်ၡူးခရံာ် တၢ်မ့ၢ်တၢ်တီသ့ၣ်တဖၣ်ဖးယံာ်လံလီၤ. ပှၤလၢတၢ်ချၢစ့ၢ်ကီး ဒုးအိၣ်ထီၣ်ဝဲဒၣ်တၢ်နာ် ဒီးကဲထီၣ်တၢ်ကပီၤစ့ၢ်ကီးလၢပှၤအါဂၤအဂီၢ်သ့စ့ၢ်ကီးလီၤ. ဖဲဖဲအံၤတၢ်မၤလိဟ့ၣ်ပှၤတၢ်မၤတခါ ကွဲးဝဲဒၣ်ဖဲဖဲအံၤနီၤ ယကဖးန့ၢ်သုဖဲအံၤ, အိးထီၣ်နသးလၢတၢ်ထုကဖၣ်အပူၤ ဒ်သိးနကဒိးန့ၢ်ဘၣ်တၢ်နာ်လၢအဒိၣ် လၢကရၤလီၤဆူပှၤလၢအအိၣ်ဘူးဒီးအိၣ်ယံၤဒီးနၤတဖၣ်အဂီၢ်န့ၣ်တက့ၢ်. အဃိန့ၣ် ပကဂုာ်ကျဲးစၢး ရၤလီၤဝဲဒၣ်တၢ်မ့ၢ်တၢ်တီ ပကဃ့တၢ်နာ်လၢကစၢ်ယွၤအအိၣ်ဒီး ပကဒ်သိးပကရၤလီၤဝဲဒၣ် တၢ်ကစီၣ်ဝဲအံၤလၢပှၤဂၤအအိၣ်တက့ၢ်. တၢ်ဘျုး. ပတၢ်မၤလိဒုးကတၢၢ်ဝဲဒၣ်ဖဲဖဲအံၤန့ၣ်လီၤ. စံးဘျုးဘၣ်သုကိးနီၢ်ဂၤဒဲးလၢဟံးန့ၢ်တၢ်ဆၢကတီၢ်ဒီးမၤလိသကိးတၢ်မၤလိဒီးပှၤ, စံးဘျုးဘၣ်စ့ၢ်ကီးသရၣ်သမါလၢနီၤလီၤခီလီၤတၢ်မၤလိန့ၣ်လီၤ. ဒီးယကွဲမုာ်ကဒီးနသု လၢကမၤလိသကိးတၢ်ဒီးပှၤလၢခဲကတနွံန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်.